မ့ၢ်တၢ်ဘျုးဒိၣ်မးနီၤ, တနံၤယထံၣ်ဘၣ်ဖုဒ့ ပသုးခိၣ်ပထံၣ်ဘၣ်လိာ်သးသီတဘျီကဒီး အဃိန့ၣ်ဒီး ဒ်လံာ်ဒၢတဲဝဲအသိး ဒီးတဲဝဲဒိသးတၢ်ဂီၤဒီးပဒိၣ်, အဃိန့ၣ် သရၣ်ဒိၣ်ဟဲလၢာ်နီၤ, တံဖိနံ ကီၢ်အီစထြ့လယါ, တံဖိနံမး, တံဖိနံမးဆဲးနၤ ကီၢ်အီစထြ့လယါ, မၤစၢၤသုးခိၣ်အမဲာ်ထူ သိၣ်ဒူတၢ်လိၣ်တကလးဘးနီၤ, သုးခိၣ်နီၤ, အဝဲတံဖိနံဒီးသရၣ်ဒိၣ်ဟဲလၢာ်အိၣ်လၢကီၢ်အီစထြ့လယါမးဆဲးနၤ, ယတဲက့ၤဘျုးဂီၤထံၣ်ပှၤ တၢ်ဘျုးဒိၣ်မးလီၤ, အဝဲ ပပှၤကလုာ်ဒုဒီး ဆီၣ်ထွဲမၤစၢၤပှၤ လၢအံၤလၢဘၣ်ထီဘိလီၤ, ဒီးတၢ်ဆီၣ်ထွဲတဖၣ်အံၤဒီး ယတဲသကိးဒီးကၠီအူကွဲး ယတဲပျးအီၤဂ့ၢ်အကျိၤယံၤလီၤ, ပသူအီၤလၢအကျိၤအကျဲဒၣ်ဝဲတၢ်မနုၤမနုၤ ယဆိကမိၣ် ပမ့ၢ်တတဲပျးနာ်ဂ့ၤ အသ့စ့ၢ်ဒုးပှၤသ့ၣ်ညါလီၤမ့ၢ်နီၤ, အဃိန့ၣ်ဒီး ပစံးဘျုးဘၣ်ပပှၤကလုာ် အိၣ်လၢကီၢ်ချၢလၢတၢ်လီၢ်အါတီၤမး, အဝဲသုတၢ်ပာ်ဖှိၣ်မၤသကိးအဖီခိၣ်ဒီး တၢ်ပာ်ဖှိၣ် အါခါဘျီဒုးကဲထီၣ်တၢ်ဖးဒိၣ်လီၤမး, အဃိန့ၣ်န့ၣ် ပစံးဘျုးသုဒိၣ်မး, ပပာ်ကဖၢလၢပသးလၢသုဃိ, သုမ့ၢ်ပှၤလၢအဲၣ်တၢ်ကရၢကရိအဲၣ်ပှၤကလုာ် သုအိၣ်ယံၤဒီးပှၤနာ်ဂ့ၤဒီး သုတသးပ့ၤနီၣ်ပှၤဘၣ်, သုဟ့ၣ်ဂံၢ်ဟ့ၣ်ဘါဆီၣ်ထွဲပှၤအဃိန့ၣ် ပသးခုဒိၣ်မးလီၤ, ပဝဲနာ်ဂ့ၤဒီး လၢတၢ်ဖံးတၢ်မၤအဖီခိၣ်ဒီး လၢတၢ်ဂ့ၢ်ဒ်အံၤဒီး ပအိၣ်ဒီးဂံၢ်ဒီးဘါစ့ၢ်ကီးလီၤ. နာ်ဂ့ၤဒ်သိးသုမၤအသိးဒုးဝဲပမၤတသ့ဘၣ်, အဝဲ ကျိၣ်ဧိၤစ့ဧိၤလၢပကမၤဒ်သိးသုသိးပမၤတသ့ဘၣ်မး, တခါလၢဂံၢ်လၢဘါဒီး တၢ်သ့လၢအအိၣ်ဒီးပှၤဒီးပမၤဂ့ၤကတၢၢ်, ဒီးပအၢၣ်လီၤစ့ၢ်ကီးသုလၢ ဖဲပသ့ဖဲပအိၣ်မူဒံးအဆၢကတီၢ်လၢပပှၤကလုာ်အဂီၢ်ဒီး ပကကျဲးစၢးအဂ့ၤကတၢၢ်မး, တၢ်ဘျုးလီၤ. တၢ်ဘျုးနီၤ, အဝဲသရၣ်ဒိၣ်ဟဲလၢာ်, အဝဲပသုးခိၣ်အမဲာ် ဟ့ၣ်လီၤတၢ်ပာ်ဘူၣ်လံနီၤ. သုးခိၣ်အဲၣ်စ့ဝါန့ၣ်တကလးနီၤ. သုးခိၣ်အဲၣ်စ့ဝါန့ၣ်တကလး, အဝဲဒၣ်သုးခိၣ်ဒၣ်ပီန့ၣ် ခွံမၢ, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10, သုးခိၣ်အဲၣ်စ့ဝါအဂီၢ်, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ, အဂၤန့ၣ် သုးခိၣ်ဒၣ်ဘီအဂီၢ်မ့ၢ်ဧါ. သုးခိၣ်ဒၣ်ဘီန့ၣ် ခွံကထိ, အဝဲသုးခိၣ်အဲၣ်စ့ဝါန့ၣ်တကလး, တကလးဝံၤလံ. သုးခိၣ်စၢ်လိန့ၣ်, သုးခိၣ်ဟဲရ့ၣ်မး, သုးခိၣ်စၢ်လိ, စၢ်လိ, စၢ်လိန့ၣ်ခွံကထိနီၤ. မ့ၢ်, တၢ ခံ သၢ လွံၢ် ယဲၢ် ဃု နွံ ဃိး အဝဲဒၣ် သုးခိၣ်အဲၣ်ခွံန့ၣ် ခွံမၢ, ကီးဒံး ကီးဒံး ကီးဒံး, ခွံမၢန့ၣ် စၢ်လိနီၤ, သုးခိၣ်စၢ်လိ, ကီးဒံး ဘၣ်ကတဂၤမတၤ, ဝဲဒၣ်သုးခိၣ်အဲၣ်ခွံအီၤဒုး ဆိကမိၣ်နဘၣ်ကွၢ်, ထဲလၢကျိၤအံၤသ့ၣ်ညါယ့ၢ်ဘၣ် တၢ်အိၣ်လၢသုးက့လွံၢ်ဒီး, သုးခိၣ်အဲၣ်ခွံအီၤဒုးဘၣ်အိၣ်, သုးခိၣ်အဲၣ်ခွံအီၤဒုးဘၣ်အိၣ်န့ၣ်လီၤန့ၣ်လီၤ. ယဆိကမိၣ်သုးခိၣ်အဲၣ်ခွံအီၤန့ၣ်ဒုး အဝဲဒၣ်နကွၢ်မးလၢခံ အိၣ်ဝဲဒၣ်သုးခိၣ်စၢ်လိတဂၤ ဒီးအဝဲဒၣ်ဒၣ်ပီတဂၤ ဒီးသရၣ်စ့ဝါတဂၤ, ဝံၤလီၤဒီးကၠီဒိၣ်နီၤ ဆ့ၣ်န့ၣ်ကၠီဒိၣ်တကလး ယအဲၣ်ဒိးမၤစၢၤမး. ငါသးယဲၢ်ဝဲ အိၣ်မးသီ, ယလံဧါ, ကျွန်တော် မန္တလေးမှာ နေပါတယ် ဆရာ။ အသက်က 32 နာမည်က သန်းဖြိုးပါ။ ဟုတ်ကဲ့ ဟုတ်ကဲ့ ဆရာ။ နိုင်တယ်။ ဧရာဝတီတိုင်း ဧရာဝတီတိုင်းက အသက်က 22။ မင်းမှာ ရှိလား။ မရှိဘူး။ ကလေး ရှိလား။ အော် ကလေး ဗိုလ်မှူးကြီးရော။ အသား မော်လမြိုင်။ မော်လမြိုင်။ အသက် 20။ ဘာလာလောက် ဒီမှာ။ မော်လမြိုင်မှာ နေလို့ ဒီမှာ။ ပြောလာတော့ တိုက်သွား ပြောပါ။ မော်လမြိုင်မှာ နေတာ ပြော ဘာဖြစ်လို့ ပြောဖို့တွေ လာလောက်လဲ။ ဒါကတော့မှ ခံစားမနိုင်ဘူး မြို့ပေါ်မှာ နေတာ။ ဗီဇာ ကြာခဲ့တာပေါ့။ မရှိဘူးလေ။ ဗီဇာ ဘာကောက်ရပါလဲ။ ဟုတ်ကဲ့။ အကိုညီလေး။ ဒီလောက်ချောပါ ဘယ်လို တောထဲမှာလာ။ နားပါ တက်ချင်။ အော် နားပါ။ နားပါ မင်းအောင်လဲ။ မင်းအောင်လဲ လူဟုတ်လား။ နားပါဆို နားပါထဲမှာ ပါလာ ဒီမှာ။ ပြောပါ။ ဒီမှာ ပြောတော့ ကိုညီရော။ ငါ အဲ့ရ တဲဝဲညောကလပါ။ တပါပါ အနောက်ကို တပါပါ တဲဝဲညောကလပါ။ အဝဲန့ၣ်မ့ၢ်ဝဲဒၣ် ပသိၣ်ဒူသ့ၣ်တဖၣ်နီၤ ကိုယ်တို့ ရဲဘော်တွေ ညီအစ်ကိုမောင်နှမ ရဲဘော်တွေ ဒီ ကိုယ့်နိုင်ငံ ဒီမိုကရေစီ တိုက်စရာလည်း မလိုဘူး ရန်ဖြစ်စရာဘူး။ ဥပမာ ထိုင်းပဲ ကြည့်လိုက်။ ငါတို့ ထိုင်းက ငါတို့ အမြတ်ထုတ် ဘယ်လိုထုတ်လဲ တွေ့လား။ ငါတို့နိုင်ငံမှာ စစ်ဖြစ်ပြီးတော့ သူ့နိုင်ငံမှာလာ သူတို့က ဒါတွေကောက် ဟုတ်လား။ ဒါပေမဲ့ များများမပြောချင်ဘူး သိတာအများကြီး။ သူကစဝါနဲ့ နဖိနလီနဲ့ ပြတော့ ဖိနလီပြတော့ ပျံၤပယီၤနီတဂၤဘၣ်။ အီၣ်ပယီၤသူၣ်သးလဲလီၤ. ဒီးယနဝဲဒၣ်နဟးလူၤခးဘၣ်ဘုခ့ကျါခါအံၤလီၤယၤ. ဒီး ဘုခ့ထီလီၤ ဘၣ်လူၤခးဘုခ့ကျါန့ၣ် လၢအဂၤတလီၢ်တအိၣ်လီၤ. သုးခိၣ်ဆၢဝါခိၣ်ဆၢတအိၣ်လီၤဒီး ဘၣ်လူၤခးဘုခ့ကျါ. မ့ၢ်အလဲၤလူၤ ပျီဘူဆးထဲဘၣ်လဲၤပံၤ ဝဲ ခဲအံၤလဲၤပံၤ ဟဲစံးတၢ်လၢအပံၤ တ့ၢ်ဒီးဝဲသးဝဲနီၤနီၤ အိၣ်ဘုကအိၣ်ဒံးပှဲၤဟါလဲၣ် ဒံးမး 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 ခဲလၢာ်ကၢ်ဒီးမနုၤယၤလၢ နၤသရၣ် အမ့ၢ်ဘျီတဂၤဖျီ လၢတဂၤဒံး လၢတဂၤဒံးနီၤ သူဟးဖံလၢ် စံဝါလဲၣ် စံဝါလဲၣ်ပာ် တဘျုး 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 နၤရိညံကိးတဖၣ် အဃိသတး ဟ့ၣ်ဘိ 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 တယါမ့ၢ်မ့ၢ်နီၤ ဟ့ၣ်ဘိသဲသဲ ဘဒုးပ့ယၤမ့ၢ် န့ၣ်အိၣ်တယံၤလီၤ ရှ့သးထဲအကလိတၢ်ဝဲသ့ဟံ အဝဲပစံးဘျုးဘၣ်ပဒီပုၢ်ဒီဝဲၢ်နီၤ အဒိညံကိးမိၢ်နမါဒံးအါလိာ်ဘၣ်နီၤ မၤတံာ်သးဆံးဆံးဘၣ် ပမၤပျၢ် 99 ယီၤ ပယီၤဖံးပမဲာ် တယီၤထဲအဆင်းရဲသားဖြစ် အကလိဆင်းရဲသားပဲ ဟုတ်လား ဒါကြောင့် ကရင်ဗမာလူမျိုး မခွဲခြားနဲ့ ဘာဖြစ်လို့ ကျွန်တော် အဲ့လိုပြောရဆိုတာ ကျွန်တော်တို့နိုင်ငံမှာ တိုးတက်ချင်တယ် ဒီမိုကရေစီ လူများနိုင်ငံပြောလဲ ငါတို့နိုင်ငံပြောတော့ လူများမိသားစုစား ငါတို့လည်း မိသားစုစားချင်တော့ ဟုတ်လား ဒါကြောင့်မို့ ငါတို့ ညီညီညွတ်ညွတ်နဲ့ တိုက်ကြစို့ ဟုတ်လား တိုက်ကြစို့ ဒီနေ့ ငါတို့ အောင်မယ် အရေးတော်ပုံ အောင်ရမည် ဒါပဲ ဒီလီကတော့ အဝဲန့ၣ် ပပှၤကလုာ်ပှၤကညီဖိလၢကီၢ်ချၢတဖုနီၤ အဝဲ အတၢ်ကရၢကရိအမံၤလၢ Spokane ကညီဘျၢထံခရံာ်ဖိတၢ်အိၣ်ဖှိၣ် မၤစၢၤသုးက့ဃု ပှၤဘၣ်ကီဘၣ်ခဲ ပပှၤကလုာ်ဘၣ်ကီဘၣ်ခဲဆူညါဖျိးနီၤ အဃိန့ၣ် နအိၣ်ဘူးဖဲန့ၣ် ပှၤဘၣ်ကီဘၣ်ခဲအဃိန့ၣ်ဒီး ပသ့ၣ်ညါလၢနဖီၣ်လီၤစုဒီးသရၣ် လါဝါ ဝါလါ လါဝါန့ၣ် အဃိန့ၣ် နက့ၤလီၤယဝဲက့ 170,000 မၢ လၢ Spokane ကညီဘျၢထံ မ့မ့ၢ်လၢအအံၤတခါန့ၣ် 9 မၢန့ၣ် တဲဝဲဒၣ် 9 မၢန့ၣ် မတၤဟ့ၣ်လဲၣ်ခီဒီး ကွၢ်သးဘျါ 9 မၢန့ၣ် 9 မၢန့ၣ် အဝဲဟဲခီဖျိက့န့ၣ် ဟဲခီဖျိလၢသရၣ်ဒိၣ်ဟဲလၢာ် အဝဲ မ့မ့ၢ်လၢပှၤမၤစၢၤန့ၣ် တံနံၤ တၢ်အိၣ်ဖှိၣ်သးပှၢ် အအိၣ်လၢကီၢ်အီစထြ့လယါ အမ့ၢ်ယဟ့ၣ်လီၤနၤကိးကွံာ် 9 မၢ 9 မၢန့ၣ်ကိးကွံာ် ဒီး မ့မ့ၢ်လၢတခါန့ၣ် Facebook မ့ၢ်လၢကၠီပၢ်နီၤ အဝဲန့ၣ်မ့ၢ်စ့ၢ်ကီးပသရၣ်ဒိၣ်တဂၤလီၤ. ဒီးအဝဲတဲဝဲဒၣ် ဟ့ၣ်လီၤဝဲဒၣ် သိၣ်ဒူတၢ်လိၣ်န့ၣ် ကွဲးလီၤလၢ ကီၢ်သူလ့ၤ brother ကီၢ်သူလ့ၤ brother မၤစၢၤဝဲဒၣ် ဘုခ့ချံဒီးလူၢ်ခ့ချံနီၤ ကီၢ်သူလ့ၤ brother မၤစၢၤဝဲဒၣ် သုးခိၣ် အဝဲန့ၣ် ခီဖျိအဲၣ်စ့ဝါဒီးဟဲရ့ၣ်န့ၣ် 200,000 ဘး 200,000 ဘး တၢ်ဘျုးတထံ ဘျီဒီး ကီၢ်ခဲနဒၤ အံၤဂၤန့ၣ်အိၣ်လၢကီၢ်ခဲနဒၤ သရၣ်မၤနၢမူပၢ် မၤစၢၤသိၣ်ဒူတၢ်လိၣ် ဟဲရ့ၣ်အဲၣ်စ့ဝါယလီၤ 8 မၢ 5 ပီၢ် ကီၢ်ခဲနဒၤအိၣ်ဝဲဒၣ်ဝ့ၢ်ခဲကရံၣ် တၢ်ဘျုးလီၤ နတၢ်တဲစံးဘျုးဆံးစ့ၢ် ဘျီအဂၤတခါလၢသရၣ်ဒိၣ်ဟဲလၢာ်ဒီးလၢ ကီၢ်အီစထြ့လယါဒီးပသရၣ်ဒိၣ် အဝဲန့ၣ် တံနံၤန့ၣ် တံနံၤ အဝဲန့ၣ်အိၣ်လၢကဲတၢ်အိၣ်ဖှိၣ်သးပှၢ် အမၤစၢၤဝဲဒၣ်က့န့ၣ် မၤတဝီန့ၣ် ပဟ့ၣ်လီၤသုးခိၣ်အဲၣ်စ့ဝါ 100,000 သုးခိၣ်ဒၣ်ဘီ 9 မၢ သုးခိၣ်စးလိ 9 မၢ ဂၤပှဲၤန့ၣ်လီၤနီၤ အဃိန့ၣ် တၢ်တဝီဟဲဒီး အဝဲဟ့ၣ်ဝဲဒၣ်သုးခိၣ်အဲၣ် 9 မၢ အဃိန့ၣ် သုးခိၣ်အဲၣ် နမ့ၢ်ထံ န့ၣ် တၢ်ဒုးစံးဘျုးဘၣ်ယွၤဒိၣ်မးနီၤ ခီဖျိလၢ ပပှၤကလုာ်အိၣ်လၢထံဂၤကီၢ်ဂၤ ထံကီၢ်ခံဘ့ၣ်တဘ့ၣ်သၢဘ့ၣ်တဘ့ၣ်ပူၤ ဆီၣ်ထွဲမၤစၢၤဝဲ ဟဲကၢကွံဆၢအီၣ်ဝဲ ဒီးစံးဘျုးစံးဖှိၣ်ဘၣ်ဒိၣ်မး လၢမုၢ်ဂၢ်ဖးတံၢ် မိၢ်ပၢ်ဖံဖုဒီပုၢ်ဒီဝဲၢ်လၢဆီၣ်ထွဲမၤစၢၤဝဲလၢနီၤ အဝဲတဲဒၣ်တဘၣ်အါဒံးဘၣ် တဲဒၣ်ဘၣ်လၢယစံးဘျုးဝဲဒၣ်တမံၤလီၤ တၢ်ဘျုးဖးဒိၣ် လီၤ ကဲသုးခိၣ်န့ၣ် စံးဘျုးက့ၤန့ၣ် သရၣ်ဒိၣ်ဟဲလၢာ် ဒီးတံနံၤမၤစၢၤနၤ ကိး 9 မၢ ဒီးလၢစံးဘျုးခၢၣ်စးညါန့ၣ်ဒီး Spokane ကညီဘျၢထံဘၣ်ကီဘၣ်ခဲစ့ၢ် မ့ၢ်တၢ်ဘျုးအဝဲ လၢ ထံမၤဘူၣ်တခါအဟဲလၢပှၤဘၣ်ကီဘၣ်ခဲဖိနီၤ မ့ၢ်တၢ်ဘျုးအဝဲ သုးက့ဃုဘၣ်ကီဘၣ်ခဲ အဝဲသုးက့ဃုပှၤဘၣ်ကီဘၣ်ခဲဖိ နာ်က့အဝဲတမ့ၢ်ယကလဲၤဟ့ၣ်လီၤဘၣ်နီၤ ယကလဲၤဟ့ၣ်ဒုးသရၣ် သရၣ်ဝါလါ သရၣ်ဝါလါ ယကလဲၤဟ့ၣ်ဒုးအီၤဘၣ်နီၤ ယလဲၤဘၣ်ကျဲဒီး ယကလဲၤဟ့ၣ်ဒုးလီၤ နာ်က့လၢအဝဲအဂီၢ်ဘၣ်နီၤ စံးဘျုးစံးဘျုးဘၣ်ဒိၣ်မးဘၣ်နီၤ တၢ်ဘျုး တၢ်ဘျုးဖးဒိၣ် တၢ်ဝဲတခါန့ၣ် သရၣ်ဒိၣ်ဟဲလၢ စံးဘျုးဘၣ်အီၤဒိၣ်မးလီၤ. အမၤစၢၤဝဲ တမ့ၢ်ထဲပဝဲတဂၤဘၣ်, မၤစၢၤပဝဲခဲလၢာ်ခဲဆ့ တဂၤဝဲတဂၤဝဲခဲလၢာ်ခဲဆ့ ဒီးသရၣ်ဒိၣ်တနံၤ စံးဘျုးဘၣ်အီၤဒိၣ်မးနီၤ, စံးဘျုးဘၣ်ဖးဒိၣ်ညါ ပှၤမုၢ်ဖိလဲၣ်န့ၣ် ခဲကဲလီၤဒုး တၢ်ကီတၢ်ခဲဒုးအိၣ်ဒီးတူၢ်လီၤမးနီၤ, အိၣ်ခဲလၢာ်ခဲဆ့လီၤ, အိၣ်ကိးမံၤကိးဆ့လီၤ, လၢမၤစၢၤဘၣ်တမံၤတမံၤဝဲပစံးဘျုးဘၣ်အီၤဒိၣ်မးလီၤ. ပအဲၣ်ဒိးတဲမၤစၢၤတၢ် မ့ၢ်ဘၣ်ဃးလၢတၢ်မၤစၢၤဒုး တခါဂ့ၤတခါဂ့ၤအီၤနီၤ, ဟဲလီၤလၢတခါဂ့ၤတခါဂ့ၤ, ဟဲလီၤလၢပဂီၢ်နာ်က့, ဟဲလီၤလၢပှၤသုးဒူဖိအဂီၢ်နာ်က့, လၢပှၤကမျၢၢ်ဖိဘၣ်ကီဘၣ်ခဲနာ်က့, ဟဲလီၤဒ်သိးသိးလီၤ, တခါဃီလီၤ, အဃိစံးဘျုးဘၣ်ဒိၣ်မး, သးမူလီၤနီၤ, ဟဲလီၤလၢဖဲဟဲလီၤတမံၤမံၤန့ၣ် သးမူလီၤ, အမ့ၢ်ပပှၤကလုာ်ခဲလၢာ်ခဲဆ့လီၤ, တၢ်ဘျုး တၢ်ဘျုးလီၤ. အဝဲန့ၣ် အဲၣ်ဒိးတဲထံဖိကီၢ်ဖိသ့ၣ်တဖၣ် သုဘၣ်မၤစၢၤလၢခံန့ၣ် မၤစၢၤ direct လၢသုးခိၣ်ခံဂၤန့ၣ် အဝဲသ့ၣ်အ Bangkok ဃုအ first name last name သုဆှၢလိာ်အီၤန့ၣ်, အဃိန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါယဲန့ၣ် သုးခိၣ်ကျၢၢ်နၢၤဒါမ့ၢ်ဂ့ၤ, သုးခိၣ်ဘၣ်ဝါမ့ၢ်ဂ့ၤ, သုးဒူဖဲလဲၣ်တဂၤမ့ၢ်ဂ့ၤ, အကျိခိၣ်မ့ၢ်လိၤလၢပယီၤန့ၣ် ဆီၣ်ထွဲပပှၤ, ဆါလီၤဝံၤကါ ဆါလီၤမီတီၢ်တုၤသ့လီၤ. တၢ်ဘျုး, တၢ်ဘျုး, တဘျီန့ၣ် ပဟဲထံၣ်က့ၤပသုးခိၣ်အဲၣ်စ့ဝါနီၤ, ပသုးခိၣ်အဲၣ်စ့ဝါမ့ၢ်ပှၤတဂၤလၢ တူၢ်ဆါသးလၢထံကီၢ်ပှၤလုၢ်အီၤ, တူၢ်ဆါသးလၢ အသုးဒူ, တူၢ်ဆါသးလၢ ပှၤကလုာ်လၢတၢ်ဆီၣ်ဘံၣ်ဆီၣ်ဘၢအဂီၢ်အဃိန့ၣ် ဖဲန့ၣ် ပထံဖိကီၢ်ဖိလၢမၤစၢၤတၢ်န့ၣ် အဝဲခံဂၤ, ခံဂၤသၢဂၤညါနီၤ, ပတတဲခံဂၤသၢဂၤအိၣ်ဒီဒူၣ်လီၤ, ဘၣ်ဆၣ်န့ၣ်လၢအံၤလၢခံဖျၢၣ်က့ၤ အဝဲန့ၣ် အကွဲးဒၣ်သုးခိၣ်အဲၣ်စ့ဝါနီၤ, သုးခိၣ်ဟဲရ့ၣ် ကါသိတကလးဘး, ပှၤမၤစၢၤတၢ်န့ၣ် ဆူၣ်ဆူၣ်ဒီးအသကိးနီၤ, ဟဲခီဖျိသးအုးခွဲး တကလး, မတၤသိးဝဲနီၤ, မ့မ့ၢ်လၢအခါန့ၣ် သုးခိၣ်ကျၢၢ်နၢၤဒါ ဒီးသုးဒူတၢ်လိၣ် စ့ယိၤခံကလးဘး, ပှၤလၢအမၤစၢၤတၢ်န့ၣ် နီၢ်ဒိၣ်ခုပာ် သုးဖိဃီဖိ တၢ်ကျၢၤပာ် နီၢ်ကွ့ဒိၣ်မူ ပဟဲထူ ထံဂ့ၤလ့ ကလုၢ်ထီပာ် ကျိၣ်စ့ဟဲခီဖျိသရၣ်ဝဲ ဟဲလီၤခီဖျိသုးခိၣ်အဲၣ်စ့ဝါ ခံကလးဘး, နမၤသးမၤသဲတဂၤ မူခိၣ်ထံထံ ခီဖျိလၢဒီပုၢ်ဒီဝဲၢ် အိၣ်ကိးမူကိးကျၢၤ ကီၢ်ခံဘ့ၣ်တဘ့ၣ်သၢဘ့ၣ်တဘ့ၣ် စံးဘျုးစံးဖှိၣ်ဝဲကိးဂၤလၢ အဃိလၢဆီၣ်ထွဲမၤစၢၤဘၣ်န့ၣ် တၢ်ဘျုးတၢ်ဖှိၣ်ဖးဒိၣ်, တၢ်ဘျုး, ဘယ်သွားမလဲမသိဘူး။ အညာသားပြန်လာပြီလား။ ပြန်လာလို့လား။ လာလိမ့်မယ်။ မ့ၢ်အီၤ, မ့ၢ်ဘၣ်, စေတနာ, ယဲထဲ,